Hello ယကိးဂၤဒဲးနီၤ, တနံၤညါအံၤန့ၣ် လါ December ထီၣ် 2 သီ 2020 ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ကဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်ဒီး မုၢ်ထီၣ်တၢ်ခၢၣ်သးတၢ်ကစီၣ်ဘၣ်ဃးဝဲဒၣ်ဒီး Afghan အပဒိၣ်ဒီး Taliban သ့ၣ်တဖၣ်နီၤ. တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တၢ်ကစီၣ်သန့လၢ Afghan ဒီးအဝဲန့ၣ်ရၤလီၤ ဒီးပာ်ဖျါထီၣ်ဝဲဒၣ်လၢနီၤ Afghan ပဒိၣ်ဒီး Taliban သ့ၣ်တဖၣ်န့ၣ်နီၤ အဝဲသ့ၣ်ကစးထီၣ်ကတိၤဝဲဒၣ် တၢ်မုာ်တၢ်ခုၣ်အဂ့ၢ်န့ၣ်လီၤနီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ရ့ဒိၣ်ဒိၣ်မးလၢမုၢ်ထီၣ်တၢ်ခၢၣ်သးလီၢ်ကဝီၤ ဘၣ်မနုၤဃိလဲၣ်နီၤ Afghanistan နီၤ အပဒိၣ်ဒီးအဝဲန့ၣ် Taliban နီၤ လၢအမ့ၢ်ဒၣ်ပှၤအၢပှၤသီပှၤမၤပျီမၤဂီၤတၢ်တဖုန့ၣ်နီၤ အဝဲသ့ၣ်တဖၣ်ဒုးလိာ်သးန့ၣ်မ့ၢ်နီၤ အိၣ်ဝဲဒၣ်အနံၣ်လၢအဆံသ့ၣ်တဖၣ်လံနီၤ. တုၤဒၣ်လဲာ်လၢအဝဲသ့ၣ်ထံကီၢ်န့ၣ်မ့ၢ်နီၤ ဟးဂူာ်ဟးဂီၤနီၤ ကဲထီၣ်ဒ်သိးတၢ်ဒုးပျီညါမ့ၢ်နီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢ agreement နီၤ တၢ်သးလီၤပလိာ်ဘၣ်ဃးဝဲဒၣ်လၢတၢ်ကပတုာ်ဒၣ်တၢ်ခးန့ၣ်နီၤ အဝဲသ့ၣ်စးထီၣ်စံးကတိၤဝဲဒၣ်လၢ တဘျုးလၢ်တီၢ်ပူၤလံနီၤ. ဒီးတၢ်ဝဲန့ၣ် အဝဲသ့ၣ်လဲၤထံၣ်လိာ်သးလၢ Doha နီၤ လၢအမ့ၢ်ဒၣ် Qatar ထံကီၢ်အ capital မ့ၢ်နီၤ အဝ့ၢ်ခိၣ်နီၤ လၢအမံၤမ့ၢ်ဒၣ် Doha ဒီး အဝဲသ့ၣ်ကတိၤသကိးဒၣ်ဆၢကတီၢ်ဖဲန့ၣ်န့ၣ်နီၤ ထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်အီၤဒ်န့ၣ်နီၤ အဝဲသ့ၣ်တဖၣ်အီၤဒ်န့ၣ် ဆီတန့ၢ်ဝဲဒၣ် Taliban လၢကပတုာ်ဝဲဒၣ်တၢ်ခးနီၤ ဖဲလၢအဝဲသ့ၣ်ကတိၤတၢ်ဆၢကတီၢ် ဘၣ်ဆၣ်ဒီး Taliban တဲဒၣ်မ့ၢ်နီၤ အဝဲသ့ၣ်တပတုာ်ဘၣ်နီၤ. အဝဲသ့ၣ်လဲၤကတိၤသကိးတၢ်လၢ ထံကီၢ်အဂၤတဘ့ၣ်အပူၤနီၤ လၢ Qatar ထံကီၢ်အဝ့ၢ်ခိၣ်လၢအမ့ၢ်ဝဲဒၣ် Doha ဖဲန့ၣ် ဘၣ်ဆၣ်ဒီးလၢ Afghan ထံကီၢ်ပူၤအီၤဒ်န့ၣ်နီၤ တၢ်ယၤန့ၣ်စဲးမၤသးနီၤ ဒီး Taliban သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အဝဲသ့ၣ်နုာ်လီၤမၤဟးဂီၤဝဲဒၣ်ဒ်သိးကၠိကီၢ်သ့ၣ်နီၤ ပှၤတဝၢတၢ်လီၢ်တၢ်ကျဲသ့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ခးသံဒၣ်ပှၤကၠိဖိသ့ၣ်နီၤ လဲၤမၤပိၢ်ထီၣ်ဝဲဒၣ်မ့ၣ်ပိၢ်လၢကၠိသ့ၣ်နီၤ လၢအဝဲန့ၣ် ဖၠၣ်စိမိၢ်ကၠိအဒ်န့ၣ်သ့ၣ်နီၤ ပှၤသံဝဲဒၣ်အါမးနီၤ. အဃိသတးန့ၣ်မ့ၢ်နီၤ တဲဒၣ်လၢ Wednesday တနံၤညါအံၤန့ၣ်နီၤ အဝဲသ့ၣ် အတၢ်ကတိၤသကိးန့ၣ်မ့ၢ်နီၤ ကွဲးဝဲဒၣ်လၢလံာ်လဲၢ်လံမ့ၢ်နီၤ ဆီလီၤဝဲဒၣ် agenda လံမ့ၢ်နီၤ အဲၣ်ဒိးစံးတၢ်န့ၣ် ဆီလီၤဝဲဒၣ် agenda ဒီးအဝဲန့ၣ်တၢ်ကတိၤသ့ၣ်တဖၣ်န့ၣ် ကကတိၤသကိးဝဲဒၣ်မနုၤမနုၤသ့ၣ်တဖၣ်လဲၣ်န့ၣ် အဝဲသ့ၣ်တဖၣ်ပာ်လီၤဝဲလံနီၤ. ဒီးတဲဝဲဒၣ်မ့ၢ်နီၤ အဝဲသ့ၣ်အတၢ်ဝဲန့ၣ်ကတိၤသကိးန့ၣ်နီၤ ကပာ်ဃုာ်ဝဲဒၣ်လၢနီၤ တၢ်ပတုာ်ဝဲဒၣ်တၢ်စုဆူၣ်ခီၣ်တကး ဒီးတၢ်ပတုာ်ဝဲဒၣ်အဝဲန့ၣ်တၢ်ခးနီၤ ဒီးအဝဲန့ၣ် Taliban အဝဲန့ၣ်ပှၤလၢအအိၣ်ဒီးတၢ်စိကမီၤလၢကဟ့ၣ်ဝဲဒၣ်တၢ်ကစီၣ်နီၤ ကကတိၤသကိးဒီးတၢ်ကစီၣ်တဂၤန့ၣ် တဲဝဲဒၣ်မ့ၢ်နီၤ A joint working committee was taken to prepare the draft topic for the agenda of peace talk မ့ၢ်နီၤ. တဲဒၣ်လၢအဝဲသ့ၣ်ဒုးအိၣ်ထီၣ်ဝဲဒၣ် committee တဖုနီၤ committee တဖုလၢအပာ်ဃုာ်ဝဲဒၣ်ဒီးပှၤခံဖုလၢာ်မ့ၢ်နီၤ joint အဝဲန့ၣ် committee တဖု ဒီးအဝဲသ့ၣ်အဝဲန့ၣ်ကွဲးဝဲဒၣ်နီၤ ကွဲးဝဲဒၣ် draft ဘၣ်ဃးဝဲဒၣ်လၢ agenda ဘၣ်ဃးဝဲဒၣ်လၢတၢ်မုာ်တၢ်ခုၣ်အတၢ်ကတိၤနီၤ. ဒီး Afghan president လၢအမ့ၢ်ဒၣ် Ashraf Ghani နီၤ အဝဲကွဲးစ့ၢ်ကီးဝဲဒၣ်လၢ Twitter ပူၤမ့ၢ်နီၤ ကွဲးစ့ၢ်ကီးဝဲဒၣ်လၢ Twitter ပူၤနီၤ တဲဝဲဒၣ်လၢနီၤ The agreement is a step forward နီၤ toward beginning the negotiation of the main issue, including a comprehensive ceasefires as the key demand of the Afghan people မ့ၢ်နီၤ. တဲဒၣ်အဝဲအံၤန့ၣ်မ့ၢ်နီၤ ကဲဝဲဒၣ်ခီၣ်ခါအဆိကတၢၢ်တခါနီၤ လၢတၢ်ကကတိၤသၢပီၤတကိးတၢ် ပာ်ဃုာ်ဝဲဒၣ်ဒီးနီၤ တၢ်ကစံးကတိၤဘၣ်ဃးဝဲဒၣ် တၢ်ပတုာ်ဝဲဒၣ်တၢ်ခးလၢအမ့ၢ်ဝဲဒၣ် ပှၤ Afghan ထံဖိကီၢ်ဖိသ့ၣ်တဖၣ်အတၢ်လိၣ်ဘၣ်အရ့ဒိၣ်ကတၢၢ်မ့ၢ်နီၤ. ဒီးအဝဲန့ၣ်ကီၢ်အမဲရကၤ secretary နီၤ အဝဲန့ၣ် အမဲရကၤနဲၣ်ရွဲၣ်လၢအမ့ၢ်ဝဲဒၣ်နီၤ Mike Pompeo အီၤဒ်န့ၣ် အဝဲ congratulate ဝဲဒၣ်ပှၤခံဖုအံၤနီၤ တဲဝဲဒၣ်လၢနီၤ perseverance and willingness to find common ground မ့ၢ်နီၤ work hard with all sides in pursuit of a serious reduction of violence and ceasefire မ့ၢ်နီၤ. အတဲဒၣ်လၢအဝဲ congratulate ဝဲဒၣ်ပှၤခံဖုလၢအတၢ်သးအိၣ်လၢ ကဃုဝဲဒၣ်မ့ၢ်နီၤ common ground စံးတၢ်ဝဲဒၣ် တၢ်လၢပှၤခံဖုလၢာ်တူၢ်လိာ်သ့မ့ၢ်နီၤ. ဘၣ်မနုၤဃိလဲၣ် တၢ်လၢပှၤတဖုဂ့ၤတဖုဂ့ၤ ဒီးပှၤတဂၤအံၤတဂၤန့ၣ်နီၤ တၢ်သးတလီၤပလိာ်ဘၣ်န့ၣ် အိၣ်လီၤ. ဘၣ်ဆၣ်ဒီးနကဘၣ်ကျဲးစၢးဒုးအိၣ်ထီၣ်ဝဲဒၣ်တၢ်သးလီၤပလိာ်မ့ၢ်နီၤ လၢအမ့ၢ်ဒၣ် common ground နီၤ. အဃိသတးန့ၣ် US Secretary Mike Pompeo အီၤဒ်န့ၣ်နီၤ ဝဲတဲဒၣ်လၢနီၤ ဂ့ၤဒိၣ်မးလၢပှၤခံဖုအံၤသးအိၣ်ဃုဝဲဒၣ်နီၤ တၢ်လီၤပလိာ်မ့ၢ်နီၤ ဒ်သိးနီၤ ကကျဲးစၢးဝဲဒၣ်နီၤ မၤစှၤလီၤဝဲဒၣ်တၢ်စုဆူၣ်ခီၣ်တကးမ့ၢ်ဂ့ၤ ဒီးတၢ်ပတုာ်ဝဲဒၣ်တၢ်ခးမ့ၢ်ဂ့ၤနီၤ. ဒီးဒ်န့ၣ်အသိးမ့ၢ်နီၤ လၢကီၢ်အမဲရကၤစ့ၢ်ကီး အဝဲသ့ၣ်အိၣ်ဝဲဒၣ်ခၢၣ်စးနီၤ လၢအဝဲန့ၣ် ခၢၣ်စးလၢကမၤသကိးတၢ်ဒီး Afghan နီၤ ဒီးလၢကလဲၤကတိၤသကိးစ့ၢ်ကီးတၢ် လၢတၢ်ကတိၤသကိးဝဲဒၣ် တၢ်ပတုာ်ဝဲဒၣ်တၢ်ခးဝဲအံၤ ကမ့ၢ်စ့ၢ်ကီးပှၤတဂၤလၢအပၣ်ဃုာ်မၤသကိးတၢ်မ့ၢ်နီၤ. အဝဲဒ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ တဲဒၣ်ပှၤခံဖုန့ၣ် အဝဲသ့ၣ် ဒုးအိၣ်ထီၣ်ဝဲဒၣ် three pages agreement မ့ၢ်နီၤ ကွဲးဝဲဒၣ်မ့ၢ်နီၤ ဒ်သိးတၢ်လၢအကကတိၤသကိးဝဲ ဒီးကကဲထီၣ်တၢ်သးလီၤပလိာ်နီၤ ကွဲးဆိဘၣ်စၢၤဒၣ်တၢ်ဝဲန့ၣ် three pages ဒီးတၢ်သ့ၣ်တဖၣ်န့ၣ်နီၤ ကကတိၤသကိးဝဲနီၤ. ဒီးတၢ်ရ့ဒိၣ်ကတၢၢ်ဖဲအံၤန့ၣ်နီၤ မ့ၢ်ဝဲဒၣ်တၢ်ကသူၣ်ထီၣ်ဝဲဒၣ်ထံရူၢ်ကီၢ်သဲးအကျဲ ဒီးအဝဲန့ၣ်တၢ်ပတုာ်ဝဲဒၣ်တၢ်ခးမ့ၢ်နီၤ. ဒီးပကကွၢ်စၢ်ဝဲနီၤ တၢ်လံၤဘၣ်သ့ၣ်န့ၣ်နီၤ တၢ်လံၤဘၣ်သ့ၣ်န့ၣ် လၢ 2001 ဖဲန့ၣ်န့ၣ်နီၤ ကီၢ်အမဲရကၤလဲၤဒုးအဝဲသ့ၣ်ဒီး ကီၢ်အမဲရကၤမၤနၢၤအဝဲသ့ၣ်နီၤ. အဃိသတးန့ၣ် အဝဲသ့ၣ်အစိကမီၤဒီး စှၤလီၤဝဲဒၣ်ဖးဒိၣ်ညါ ဘၣ်ဆၣ်ဒီးနီၤ အဝဲသ့ၣ်အစိကမီၤအိၣ်ဒံးလၢအဝဲန့ၣ် လီၢ်ကဝီၤဖးလဲၢ်လၢအဝဲန့ၣ် Afghan ဖဲန့ၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ လၢကီၢ် Afghanistan ပူၤန့ၣ်နီၤ အမဲရကၤသုးဖိလၢလဲၤဒုးတၢ်န့ၣ် အိၣ်ဝဲဒၣ်အါမးနီၤ စးထီၣ်ဝဲဒၣ်လၢ 2001 လံၤလံၤနီၤ အဝဲန့ၣ်စးထီၣ်လၢတၢ်ကဲထီၣ်သးလၢ အဝဲန့ၣ် ပှၤမၤပျီမၤဂီၤတၢ်ဖိဟဲမၤလီၤပှီၢ်ဝဲဒၣ်ကီၢ်အမဲရကၤနီၤ ဟဲဒုးဝဲဒၣ်ကီၢ်အမဲရကၤနီၤ ဒီးအဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီလၢနီၤ အဆိကတၢၢ်တဘျီလၢအဝဲန့ၣ် ဒုၣ်ဒါဟဲဒုးဝဲဒၣ်အမဲရကၤလၢအမဲရကၤအဟီၣ်ခိၣ်ဖီခိၣ်မ့ၢ်နီၤ. ဒီးပမ့ၢ်ဘၣ်တဲန့ၣ် ကမ့ၢ်ဒၣ်ခံဘျီတဘျီယဲနီၤ ဘၣ်မနုၤဃိလဲၣ် အဆိကတၢၢ်တဘျီန့ၣ် လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီလၢ Japan သ့ၣ်တဖၣ်ဟဲကွံာ်လီၤဝဲဒၣ်မ့ၣ်ပိၢ်လၢကီၢ်အမဲရကၤအဝဲန့ၣ် ကဘီသန့လၢ Hawaii ဖဲန့ၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ခံဘျီတဘျီလၢဒုၣ်ဒါဟဲဒုးဝဲဒၣ်အမဲရကၤလၢအမဲရကၤဟီၣ်ခိၣ်ဖီခိၣ်နီၤ. အဃိသတးန့ၣ် အမဲရကၤဒုးပှံၤထီၣ်နီၤ အဝဲန့ၣ် ဘၣ်ပှၤဒၢးလီၤဝဲဒၣ်အမဲရကၤလၢဒီတကးဖးဒိၣ်နီၤ. အဃိသတးန့ၣ် တၢ်ဟဲမၤပၢၢ်ထီၣ်ဝဲဒၣ်ဒီတကးဖးဒိၣ်ဒီး ဒီတကးဖးဒိၣ်ပှံၤထီၣ်ဒီး အဝဲလဲၤတပျုာ်ဝဲထံၣ်လၢမုၢ်ထီၣ်တၢ်ခၢၣ်သးန့ၣ်နီၤ တၢ်လံၤဘၣ်မ့ၢ်ဂ့ၤနီၤ ဒီးအဝဲန့ၣ် အဝဲတဖုန့ၣ်မတၤဒ်လဲၣ် Al Qaeda မ့ၢ်နီၤ ပှၤခံဖုန့ၣ်မ့ၢ်ဒၣ်ပှၤအဝဲန့ၣ်မၤပျီမၤဂီၤတၢ်ဖးဒိၣ်လၢအဖီၣ်လိာ်စုလၢအထီဒါဝဲဒၣ်အမဲရကၤမ့ၢ်နီၤ မ့ၢ်ဝဲဒၣ် Islamic အဝဲန့ၣ် extremist group မ့ၢ်နီၤ. ဒီးအဝဲန့ၣ် အမဲရကၤလဲၤဒုးအီၤန့ၣ်နီၤ အဝဲသ့ၣ်လီၤကွံာ်ဝဲဘၣ်ဆၣ်ဒီးနီၤ အဝဲသ့ၣ်က့ၤမၤန့ၢ်က့ၤဝဲဒၣ်လီၢ်ကဝီၤလၢ Afghan ဖးအါညါနီၤ. အဃိသတးန့ၣ် ခဲအံၤဒ်န့ၣ် ကီၢ်အမဲရကၤန့ၣ် ထုးစှၤလီၤကွံာ်ဝဲဒၣ် အသုးမုၢ်သံၣ်ဘိလၢ မုၢ်ထီၣ်တၢ်ခၢၣ်သးနီၤ လၢ Iraq မ့ၢ်ဂ့ၤ လၢ Afghan မ့ၢ်ဂ့ၤ ဖးအါညါနီၤ. ဒီးကီၢ်ခိၣ် Donald Trump နီၢ်ကစၢ်ဒၣ်ဝဲတဲဝဲဒၣ်နီၤ မ့ၢ်တုၤလီၤဝဲဒၣ်လၢနီၤ 2020 န့ၣ်နီၤ တဲဝဲဒၣ်လၢအဲၣ်ဒိးဝဲဒၣ်လၢအမဲရကၤသုးဖိကိးဂၤဒဲး ကဟဲက့ၤတုၤဝဲဒၣ်လၢထံကီၢ်ပူၤလၢလါ December မ့ၢ်နီၤ. ဘၣ်ဆၣ်ဒီးနီၤ အဝဲထုးလီၤစှၤကွံာ်ဝဲဖးအါညါ ဘၣ်ဆၣ်ဒီး NATO လၢအမ့ၢ်ဝဲဒၣ် ဘီမုၢ်စၢဖှိၣ်သိၣ်မှံကရၢဒ်န့ၣ် ဟ့ၣ်ပလီၢ်ဝဲဒၣ်လၢနီၤ ထုးစှၤလီၤကွံာ်ဝဲဒၣ် သုးမုၢ်သံၣ်ဘိဆိတလၢန့ၣ်နီၤ ကဲထီၣ်ဝဲဒၣ်တၢ်ဘၣ်ယိၣ်လၢခံသ့ ဘၣ်မနုၤဃိလဲၣ် ခဲအံၤန့ၣ် တၢ်လံၤဘၣ်ဒီးအဝဲန့ၣ် Afghan ပဒိၣ်အီၤဒ်န့ၣ်နီၤ တၢ်အၢၣ်လီၤဝဲဒၣ်လၢတၢ်ကပတုာ်ဝဲဒၣ်တၢ်ခးန့ၣ် တမ့ၢ်လၢအဝံၤတဲာ်ဒံးဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ NATO အီၤဒ်န့ၣ် အဝဲသ့ၣ် ပလီၢ်ဝဲဒၣ်လၢနီၤ ဒ်သိးအမဲရကၤသုတထုးလီၤဆိဝဲဒၣ်အသုးတဂ့ၤနီၤ. ဒ်လဲၣ်အဂ့ၢ်သ့နီၤ အဝဲန့ၣ် အမဲရကၤကပာ်တ့ၢ်ဝဲဒၣ်အသုးလၢဖဲန့ၣ်အစှၤကတၢၢ်န့ၣ်နီၤ 2500 မ့ၢ်နီၤ 2500 နီၤ လၢအပူၤကွံာ်န့ၣ် အိၣ်ဆံးအါလဲၣ်သ့ၣ်ညါဘၣ် ဘၣ်ဆၣ်ဒီးတနံၤတနံၤန့ၣ်နီၤ တၢ်ထုးစှၤလီၤကွံာ်နီၤ လၢ Obama ကၠိပူၤနာ်က့ အဝဲထုးစှၤလီၤကွံာ်ဒီးလၢကီၢ်ခိၣ် Donald Trump အစုပူၤနာ်က့ အဝဲထုးစှၤလီၤကွံာ်ဝဲဖးအါညါနီၤ. အဃိသတးန့ၣ်နီၤ လၢမုၢ်ထီၣ်တၢ်ခၢၣ်သးဖဲန့ၣ် လီၤဆီဒၣ်တၢ်လၢ Afghan န့ၣ်နီၤ အမဲရကၤသုးန့ၣ် အိၣ်တ့ၢ်ဝဲဒၣ် 2500 ထဲန့ၣ်ညါနီၤ. အဃိသတးန့ၣ်နီၤ အဝဲသ့ၣ်ကတိၤဝဲဒၣ်တၢ်မုာ်တၢ်ခုၣ်နီၤ မ့ၢ်ကဲထီၣ်လိၣ်ထီၣ်ဘၣ်ဖုးအီၤဒ်န့ၣ်နီၤ ပနၢ်ပၢၢ်လၢအမဲရကၤသုးမုၢ်သံၣ်ဘိတဖၣ်ကဘၣ်ဟဲက့ၤလၢဟံၣ်ကိးဂၤဒဲးနီၤ. အဝဲကမ့ၢ်ဝဲဒၣ်တၢ်ကစီၣ်လၢအဂ့ၤဘၣ်မနုၤဃိလဲၣ်နီၤ သုးမုၢ်သံၣ်ဘိလဲၤလၢတၢ်မဲာ်ညါဒ်န့ၣ်န့ၣ်နီၤ တၢ်လီၤပျံၤလီၤဘၣ်ယိၣ်အိၣ်အါမးနီၤ ကိးနံၤဒဲးန့ၣ်နီၤ အမဲရကၤသုးဖိလၢအဘၣ်ဒၣ်မ့ၣ်ပိၢ်မ့ၢ်တၢ်ခးသံမ့ၢ်ဂ့ၤနီၤ ဒ်န့ၣ်သ့ၣ်နီၤ ပှၤဟဲက့ၤဆှၢက့ၤအသံကၠိၣ်မ့ၢ်ဂ့ၤသ့ၣ်နီၤ အိၣ်ဝဲဒၣ်နီၤ. အဃိသတးန့ၣ်နီၤ အပူၤကွံာ်ခံနံၣ် အပူၤကွံာ်ခံနံၣ်ဘၣ်ယၤ ခံနံၣ်ထဲန့ၣ်နီၤ ယလိယၤလၢ ခွါန့ၣ်နီၤ လဲၤဒုးတၢ်လၢ Afghan မ့ၢ်နီၤ အဖိခွါန့ၣ်ကဲထီၣ်ဝဲဒၣ်ဆၣ်သၢဖီလံမ့ၢ်နီၤ ကဲထီၣ် surgeon လံ ဒီးအဝဲလဲၤဒုးတၢ်လၢ Afghan နီၤ ဒီး အဘၣ်ဝဲဒၣ်မ့ၣ်ပိၢ်မ့ၢ်နီၤ ဒ်သိးပှၤမၤပိၢ်ထီၣ်ဝဲဒၣ်သိလ့ၣ်အီၤနီၤ အဘၣ်ဝဲဒၣ်ဒီးအသံမ့ၢ်နီၤ အသံနီၤ တဲဝဲဒၣ်လၢအက့ ပှၤဟဲက့ၤစိာ်က့ၤနီၤ အဝဲအမိၢ်ပှၢ်န့ၣ် ဘၣ်ဒိအက့ခီသ့ၣ်မ့ၢ်နီၤ ဒီးအဝဲအမါအိၣ်တ့ၢ်နီၤ အမါဘၣ်ကဲထီၣ်ကမဲဒီးအဖိတအိၣ်နီတဂၤဘၣ်နီၤ အဃိသတးန့ၣ် အမိၢ်အပၢ်အီၤဒ်န့ၣ် အကဲဝဲဒၣ်အဒီပုၢ်ဝဲၢ်န့ၣ် အကဲဝဲဒၣ်ပှၤလၢအသံတဂၤန့ၣ် အဒီပုၢ်ဝဲၢ်အိၣ်သၢဂၤလီၤမ့ၢ်နီၤ အပိာ်မုၣ်ခံဂၤဒီးအဝဲကဲအပိာ်ခွါတဂၤနီၤ အဃိသတးန့ၣ် တုၤမုၢ်မဆါတနံၤနီၤ အဝဲအမိၢ်အပၢ်သ့ၣ်န့ၣ် အတၢ်သးအုးန့ၣ်မ့ၢ်နီၤ တပတုာ်ဘၣ်မ့ၢ်နီၤ. နမ့ၢ်ထံၣ်လၢအသးဖှံနာ်က့သ့ၣ်မ့ၢ်နီၤ လၢပှၤလီၢ်ခံသ့ၣ်န့ၣ်နီၤ အတၢ်သးအုးန့ၣ် တၢ်တူၢ်ဘၣ်န့ၣ်မ့ၢ်နီၤ တလီၤမၢ်ဘၣ်မ့ၢ်နီၤ. အဃိသတးန့ၣ် လၢကီၢ်အမဲရကၤနီၤ သုးမုၢ်သံၣ်ဘိလၢအဟ့ၣ်လီၤသးဒ်အံၤ အိၣ်အါမး. အဃိသတးန့ၣ် Afghan ကတိၤဝဲဒၣ်အဃုတၢ်ဖိလၢ Taliban ဝဲအံၤ မ့ၢ်တၢ်ရ့ဒိၣ်နီၤ. ဘၣ်မနုၤဃိလၢအမဲရကၤသုးမ့ၢ်ဂ့ၤ, Australia သုးမ့ၢ်ဂ့ၤ လၢအလဲၤဒုးတၢ်ဖဲန့ၣ် NATO အသုးနီၤ, သုးလၢကီၢ်ယူရပၤမ့ၢ်လဲၤဒုးတၢ်ဖဲန့ၣ်အိၣ်နီၤ. အဃိသတးန့ၣ်နီၤ အရ့ဒိၣ်ဒိၣ်မးလၢတၢ်မုာ်တၢ်ခုၣ်ကန့ၢ် ဒီးပှၤသ့ၣ်တဖၣ်န့ၣ် ကဟဲက့ၤဘၣ်က့ၤလၢဟံၣ်နီၤ, လၢအစုတတုာ်ခီၣ်တကးမဲာ်တဘျီဘၣ် ဟဲက့ၤဃုာ်ဒီးအသးသမူလၢဟံၣ်ကန့ၢ်အဂီၢ်န့ၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ရ့ဒိၣ်တခါန့ၣ်လီၤနီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤနီၤ ကမ့ၢ်ဒၣ်ပှဲၤအံၤလီၤနီၤ. တၢ်ကစီၣ်အရ့ဒိၣ်အဂၤကအိၣ်လီၤတဲာ်ဘၣ်ဆၣ်ဒီးနီၤ ယတၢ်ဒိးစဲးမ့ၢ်ဝံၤဒီးကဟ့ၣ်အါထီၣ်သုတၢ်ကစီၣ်သ့ၣ်တဖၣ်မ့ၢ်နီၤ. ခဲအံၤဒ်န့ၣ်နီၤ ကမၤပာ်စၢၤပှဲၤအံၤ တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ. တဘၣ်သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, bye bye.